စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ် 12 သီ 2023 ဒီးပကမၤလိသကိး လံာ်ထါစံးထီၣ်ပတြၢၤအယုၢ် 130 ဆၢဖိ 1 ပလၢ 8 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတၢ်အဲၣ်တၢ်ကွံလၢအပှဲၤဟဲလၢယွၤပကစၢ်လီၤ. ကစၢ်အကလုၢ်ကထါပအိးထီၣ်ဒီး ပဘၣ်ဆိၣ်ဂ့ၤဆိၣ်ဝါလီၤ. လၢတၢ်န့ၣ်အဃိသတး ကတီၢ်ဒီးနၣ်ရံၣ်အပူၤ ကတဲာ်ကတီၤပသး, ပကမၤလိကစၢ်ယွၤအကလုၢ်ကထါ, ကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤတဂၤဘၣ်တဂၤ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဟံၣ်ဖိဃီဖိ ဒူၣ်ထၢဒူဖိသဝီဖိ တၢ်အိၣ်ဖှိၣ်ဖိ, ဘၣ်ဃ့ၢ်မှံဟးဖျိး, ဘၣ်သုးလီၢ်သုးကျဲ တၢ်ဒုးတၢ်ယၤ, တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ်ခဲလၢာ်အပူၤန့ၣ် ကစၢ်ယွၤကအိၣ်ဒီးပှၤ ဆှၢပှၤ ဆိၣ်ဂ့ၤပှၤ, ပဃ့သးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ ယုၢ် 130 ဆၢဖိ 1 ပလၢ 8 အတၢ်ဂ့ၢ်မိၢ်ပှၢ်, ဒ်ခ့ခါကျိာ်အီၤန့ၣ် စံးဝဲဒၣ်လၢတၢ်ထုကဖၣ် လၢတၢ်မၤစၢၤအဂီၢ်လီၤ. တၢ်ကိးထီၣ်ကစၢ်ယွၤလၢတၢ်မၤစၢၤအဂီၢ်, နီၤဖးလီၤဝဲတၢတမံၤအီၤန့ၣ် တၢ်ကအုကစွါအတၢ်ကိးထီၣ်, တၢ်ကအုကစွါအတၢ်ထုကဖၣ်လီၤ. ဆၢဖိ 1 ပလၢ 4, ဒီးခံခါတခါန့ၣ် အတၢ်သးတစူၤ ဖဲယွၤမၤယံာ်မၤနီၢ်အသး, အဃိသတးန့ၣ် ကစၢ်ယွၤန့ၣ် မၤယံာ်မၤနီၢ်အသးဒီး ထုကဖၣ်တၢ် ပှၤကိးထီၣ်ယွၤအသးတစူၤဘၣ်. အဆၢဖိ 5 ပလၢ 6 ဒီးတၢ်နီၤဖးသၢမံၤတမံၤအီၤန့ၣ် တၢ်ကိးထီၣ်ပှၤဂီၢ်မုၢ်လၢကနၣ်ယွၤထီဘိ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကစၢ်ယွၤမ့ၢ်မၤယံာ်မၤနီၢ်အသးဘၣ်ဆၣ်က့န့ၣ်ဒီး ပကအိၣ်ဒီးတၢ်နာ်ယွၤ တၢ်ကိးထီၣ်ယွၤ ထီဘိတဘိယူၢ်ဃီအဂီၢ်န့ၣ်လီၤ. Harper Study Bible န့ၣ် နီၤလီၤဝဲတၢ်ဂ့ၢ်မိၢ်ပှၢ်ဒ်အမ့ၢ် A soul that waits on God, အဝဲန့ၣ်သးလၢအိၣ်ခိးလၢ်ကစၢ်ယွၤ, ဒီးနီၤဖးလီၤတၢန့ၣ်န့ၣ် A cry for help, အဝဲဆၢဖိ 1 ပလၢ 4, ခံခါတခါန့ၣ်န့ၣ် The patience waiting, အခီပညီန့ၣ် တၢ်အိၣ်ခိးကွၢ်လၢ်တၢ်, the patience waiting, တၢ်အိၣ်ခိးကွၢ်လၢ်တၢ်လၢတၢ်သးစူၤအပူၤ ဆၢဖိ 5 ပလၢ 6, exhortation to hope, အဝဲန့ၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါလၢကအိၣ်ဒီးတၢ်မုၢ်လၢ်အံၤန့ၣ်လီၤ. ဆၢဖိ 7 ပလၢ 8 လီၤ. Bible Knowledge Commentary အီၤန့ၣ် အဝဲစံးဝဲဒၣ်လၢ တၢတမံၤန့ၣ် မ့ၢ်ဝဲဒၣ် prayer for mercy, တၢ်ထုကဖၣ်လၢတၢ်သးကညီၤအဂီၢ်, ခံခါတခါန့ၣ် confidence of forgiveness, နကဘၣ်အိၣ်ဒီးတၢ်နာ်န့ၣ်လီၤ အလၢပှဲၤလၢကစၢ်ယွၤကပျၢ်ကွံာ်နၤ, ဆၢဖိ 3 ပလၢ 4 ဒီး hope in the Lord, တၢ်နီၤဖးသၢန့ၣ်န့ၣ် တၢ်မုၢ်လၢ်တၢ်လၢကစၢ်ယွၤအပူၤ ဆၢဖိ 5 ပလၢ 8 အံၤန့ၣ်လီၤ. Warren W. Wiersbe အီၤန့ၣ်န့ၣ် အဝဲပာ်တၢ်ဂ့ၢ်မိၢ်ပှၢ် ဒ်အမ့ၢ် theme, theme အီၤန့ၣ်မ့ၢ်ဝဲဒၣ် helpless people's cry, ပှၤလၢအတၢ်မၤစၢၤတအိၣ်ဘၣ်အတၢ်ကိးထီၣ်အတၢ်ဟီၣ်တၢ်ယၢၤလီၤ. From death to life, လၢတၢ်သံဆူတၢ်မူ အဆၢဖိ 10, ဒီးတၢ်နီၤဖးခံခါ from guilt to forgiveness, လၢတၢ်သရူးတၢ်ကမၣ်ဆူတၢ်ပျၢ်ကွံာ်တၢ်ဒဲးဘးအဂီၢ်, ဒီးအဆၢဖိ 3 ပလၢ 4 သၢခါတခါန့ၣ်န့ၣ် from darkness to light, လၢတၢ်ခံးတၢ်နၤဆူတၢ်ကပီၤ အဆၢဖိ 5 ပလၢ 6, ဒီးလွံၢ်ခါတခါန့ၣ် from bondage to freedom, လၢတၢ်စၢဃာ်ဆူတၢ်ထူၣ်ဖျဲးအံၤန့ၣ်လီၤ. အဆၢဖိ 7 ပလၢ 8 လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယိာ်အၢ, တၢ်ပူၤယိာ်လၢအအၢနီၤ, လီၤမၢ်ပူၤကိးထီၣ်, ယွၤလုၢ်ယွၤကျဲအိၣ်ပဂီၢ်, ကစၢ်ယွၤအိၣ်ဒီးအခီပညီန့ၣ်န့ၣ် ကျဲဧိၤကပိာ်ဧိၤ, ကစၢ်ယွၤအိၣ်ဒီးအကလုၢ်ကထါ အကျဲဧိၤကပိာ်ဧိၤလၢပဂီၢ်န့ၣ်လီၤ. ယိာ်အၢလီၤမၢ်ပ ပူၤကိးထီၣ် ယွၤလုၢ်ယွၤကျဲ အိၣ်ပဂီၢ်လီၤ. ယမ့ၢ်လီၤမၢ်ထဲလဲၣ်ထဲလဲၣ်ဘၣ် ကစၢ်ယွၤအိၣ်ဒီးအကလုၢ်ကထါတၢ်စံးပာ် လၢကအိၣ်ဒီးပှၤ ကစၢ်ယွၤအိၣ်ဒီးအကျဲ လၢကမၤစၢၤပှၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိယဲၢ်လီၤ. ယကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. ဝံၤဒီးစံးဝဲဒၣ်လၢ ဒီးယမုၢ်လၢ်တၢ်လၢအကလုၢ်အကထါန့ၣ်လီၤ. အဃိသတးန့ၣ်န့ၣ်ဒီး ပအိၣ်ဒီးယွၤအကျဲ, ပအိၣ်ဒီးယွၤအကလုၢ်ကထါအတၢ်မုၢ်လၢ်လၢပပူၤအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ကလုၢ်ထူ, ဒီးတၢ်ကတိၤလၢညါန့ၣ် နအိၣ်လၢလဲၣ်, နမုၢ်လၢ်တၢ်မနုၤလဲၣ်. ပအိၣ်လၢတၢ်ဒဲးဘး တၢ်အၢတၢ်သီတၢ်ပူၤယိာ်လီၤ. မုၢ်မဆါတနံၤညါအံၤ ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် တၢ်ဂ့ၤတအိၣ်လၢပဂီၢ်နီတမံၤပစံးသ့လီၤ. တၢ်ပှ့ၤတၢ်ကလံၤအီၤဒီးထီၣ်, တၢ်လဲၤတၢ်က့ၤတၢ်ဒီးတၢ်တံာ်တာ်, ဒီးအခီပညီနကဖံးတၢ်မၤတၢ်တမံၤမံၤအီၤ နပာ်လီၤတၢ်ဆၢကတီၢ်တဘၣ်, မ့ၣ်အူအီၤန့ၣ် ဖဲမိၢ်ဟဲသးဟဲ, ဒီးဒ်န့ၣ်အသိးတၢ်ဖံးတၢ်မၤအီၤဒီး တညီနလဲၤဖံးလဲၤမၤ တညီနစံးနကတိၤတၢ်ဒၣ်လဲာ် တညီအဃိသတးန့ၣ်န့ၣ်ဒီး တၢ်ပၢတၢ်ပြး တၢ်တဘၣ်လီၢ်ဘၣ်စး တၢ်ဒုးတၢ်ယၤ တၢ်ဂာ်သွံၣ်ဂာ်စီၤ တၢ်ကစီၣ် လၢနဒိးန့ၢ်ဘၣ်အီၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်ခဲဆ့န့ၣ် မ့ၢ်ထဲတၢ်ကီတၢ်ခဲ တၢ်တံာ်မုၢ်တံာ်တာ် အဃိသတးန့ၣ်န့ၣ်ဒီး နအိၣ်လၢလဲၣ် နဘၣ်တၢ်ဒ်လဲၣ်, နမုၢ်လၢ်တၢ်မနုၤလဲၣ်. အဝဲန့ၣ် ပှၤအံၣ်စရ့လးဖိန့ၣ် မုၢ်လၢ်ဝဲ တၢ်အုၣ်က့ၤခီၣ်က့ၤ redeem Israel from all iniquities ဒီးကပှ့ၤက့ၤအံၣ်စရ့လး လၢအတၢ်အၢခဲလၢာ်အပူၤလီၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိအတၢ်အၢတၢ်သီအိၣ်, ပှၤကလုာ်ဂၤအတၢ်အၢတၢ်သီအိၣ်, အဃိသတးန့ၣ်ဒီး ပှၤကိးကလုာ်ဒဲး ပှၤကိးဂၤဒဲးအိၣ်ဒီးအတၢ်အၢတၢ်သီ ကစၢ်ယွၤကပှ့ၤက့ၤပှၤ လၢတၢ်အၢတၢ်သီသ့ၣ်တဖၣ်အံၤအပူၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. ပမုၢ်လၢ်ဒၣ်တၢ်လၢပကထူၣ်ဖျဲးထီၣ် လၢတၢ်အၢတၢ်သီခဲလၢာ် ဒီးတၢ်အၢတၢ်သီခဲလၢာ်န့ၣ် ကလီၤမၢ်ကွံာ်ဝဲအဂီၢ်န့ၣ်လီၤ. တၢ်မၤလိတၢတမံၤန့ၣ် တၢ်ယိာ်ပူၤယကိးထီၣ်နၤ ကလုၢ်ကနၣ်ကညးယွၤ, ကစၢ်ယွၤဧၢ, နကလုၢ်နကထါအိၣ်ဝဲလီၤ. ဝံသးစူၤဒိကနၣ်ယွၤ, အဝဲကညးကစၢ်ယွၤအံၤန့ၣ်လီၤ. တၢ်ယိာ်ပူၤယကိးထီၣ်နၤ ကလုၢ်ကနၣ် ကညးယွၤ, အဆၢဖိတၢပလၢခံလီၤ. အဝဲန့ၣ်တၢ်လီၢ်န့ၣ် တၢ်လုၢ်ဟံၣ်ပူၤ, အဝဲပှၤဃ့သွဲ တခီဒီးပှၤဖၤရံၤၡဲ, ဒီးပှၤဃ့သွဲတဂၤန့ၣ် အဝဲပာ်ထီၣ်ထီအသး, ဒီးတဲဒၣ်လၢဘါထုကဖၣ်တၢ်ဒီး တနွံတနွံန့ၣ် သးဒံၣ်တၢ်အီၣ်ပှဲၤဘျီလဲၣ်, သးမၤတၢ်သးကညီၤပှဲၤဘျီလဲၣ်, ဒီးပှၤဖၤရံၤၡဲန့ၣ်န့ၣ် အဝဲဒၣ် ပီၢ်ယၢ်လီၤက့ၤအသး ကိးထီၣ်ကစၢ်ယွၤ, ဒီးကစၢ်ယွၤ ဒိကနၣ်အကလုၢ်လီၤ. ထါစံးထီၣ်ပတြၢၤ ယူၢ် 139 အဆၢဖိ ဃိးန့ၣ်စံးဝဲဒၣ်, ယမ့ၢ်လဲၤထီၣ်ဘးလၢမူခိၣ်ဒီးနအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤဒီး ကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤဒ်အစ့, ဒီးအိၣ်လၢပီၣ်လဲၣ်အကတၢၢ်, ဒီးနစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. အဃိသတးန့ၣ်န့ၣ်ဒီး တၢ်လၢကစၢ်ယွၤန့ၣ် အံးလီၤကွၢ်လီၤပှၤတဘိယူၢ်ဃီလီၤ. တၢ်လၢအရ့ဒိၣ်အီၤန့ၣ် ပကကိးထီၣ်က့ၤကစၢ်ယွၤ, ဒီးပကဟဲက့ၤဆူကစၢ်ယွၤအအိၣ်လီၤ. အဆၢဖိတၢ ခံန့ၣ်န့ၣ် အဝဲအံၤန့ၣ် လၢဖုမ့ၢ်စံးဒ်ဒီး အဝဲပာ် တဆၢဃီလီၤနီၤ. ယွၤဧၢ, ယကိးထီၣ်နၤလၢတၢ်ယိာ်အပူၤလီၤ. ကစၢ်ဧၢ, ဒိကနၣ်ယကလုၢ်တက့ၢ်. ပာ်နနၢ်လၢယဃ့ကညးတၢ်အကလုၢ်တက့ၢ်. အဃိသတး ကစၢ်ယွၤကဒိကနၣ်ပှၤ ပတၢ်အိၣ်မူ, ကစၢ်ယွၤကဒိကနၣ်ပကလုၢ်ကထါ, အဝဲအံၤန့ၣ်န့ၣ် မ့ၢ်ဒၣ်တၢ်မၤလိတၢတမံၤလီၤ. အဃိသတးန့ၣ် နမ့ၢ်သ့ၣ်ညါလီၤနသးလၢနအိၣ်လၢတၢ်ယိာ်အပူၤ, တၢ်ဒဲးဘးအပူၤ, တၢ်ခံးတၢ်နၤအပူၤ, တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဒီး အဝဲဒီး နမ့ၢ်ကိးထီၣ်ကစၢ်ယွၤ လၢတၢ်ပီၢ်ယၢ်လီၤက့ၤသး တၢ်ဆီၣ်လီၤက့ၤသး အဃိသတး ကစၢ်ယွၤကဒိကနၣ်နၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ် လီၤမၢ်တကွၢ် ဒိးဘၣ်ဖီၣ်, ယွၤမၤထူၣ်ဖျဲး ပျံၤယွၤအဂီၢ် လီၤမၢ်, အဝဲန့ၣ် ပမ့ၢ်လီၤမၢ် ဒီးပတပီၢ်ယၢ်လီၤက့ၤပသးဒ်ဒီး ကစၢ်ယွၤတကွၢ်ပှၤ, မ့မ့ၢ်ဒ်န့ၣ်အဃိ ပကဒိးဘၣ်တၢ်ဖီၣ်လီၤ. တုၤယွၤမၤထူၣ်ဖျဲးက့ၤနၤ နပီၢ်ယၢ်လီၤက့ၤနသးဒီး ယွၤမၤထူၣ်ဖျဲးက့ၤနၤ, အဝဲန့ၣ်မ့ၢ်ဒၣ်လၢနကပျံၤကစၢ်ယွၤအဂီၢ်အံၤန့ၣ်လီၤ. အဆၢဖိ 3 ပတုၤလၢ 4 လီၤ. ယွၤဧၢ, နမ့ၢ်ကွၢ်ဃုာ်ပလီၢ်ကမၣ်တၢ်ဒီးကစၢ်ဧၢ, မ့ၢ်မတၤကဆၢထၢၣ်တဂၤလဲၣ်. အဃိသတးန့ၣ် ပဘၣ်ပီၢ်ယၢ်လီၤက့ၤပသး ဒ်သိးကစၢ်ယွၤကထံၣ်သ့ၣ်ညါလီၤက့ၤ ပလီၢ်ကမၣ်တၢ်, ဒီးပလီၢ်ကမၣ်တၢ်န့ၣ်ဒီး ကစၢ်ယွၤမ့ၢ်ကွၢ်လီၤပှၤအဃိသတးန့ၣ်ဒီး တၢ်လၢအမၤလီၤဖးပှၤဒီးယွၤန့ၣ်, ပှၤဒီးယွၤန့ၣ် တအိၣ်နီတမံၤဘၣ်. ဘၣ်ဆၣ်ဒီးနမၤပူၤမၤဖျဲးတၢ်ဒ်သိးပှၤကပျံၤနၤလီၤ. အဃိသတးကစၢ်ယွၤကကွၢ်လီၤက့ၤပှၤ, ကုၢ်က့ၤခီၣ်က့ၤပှၤ, ကမၤစၢၤပှၤ, အဝဲန့ၣ်မ့ၢ်ဒ်သိးပကပျံၤက့ၤကစၢ်ယွၤ, ပာ်ဒိၣ်က့ၤကစၢ်ယွၤအဂီၢ်အံၤန့ၣ်လီၤ. အဃိသတးဒီး လီၤမၢ်တကွၢ်ဒိးဘၣ်ဖီၣ်, ယွၤမၤထူၣ်ဖျဲး ပျံၤယွၤအဂီၢ်. အဃိသတးန့ၣ် တၢ်ကီတၢ်ခဲ ပအိၣ်မူဘၣ်ဒံးဝဲ, အဝဲန့ၣ်န့ၣ်မ့ၢ်ဒၣ်ကစၢ်ယွၤကွၢ်ပှၤလီၤ. ဒ်သိးပကပျံၤကစၢ်ယွၤ, ပကပာ်ဒိၣ်ကစၢ်ယွၤ, ပကဆီလီၤပသး လၢကစၢ်ယွၤအဖီလာ် လၢပတၢ်အိၣ်မူကျဲကိးဘိဒဲးအပူၤအံၤန့ၣ်လီၤ. တၢ်မၤလိ 20 လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ကွၢ်လၢ်ယွၤကျဲယွၤလုၢ်ထါ, ဆိးသီကွၢ်လၢ် မုၢ်ဆ့ၣ်ဝါ. အဃိသတးန့ၣ်ဒီး ပအိၣ်လၢတၢ်ယိာ်အခံဒး, အခီတၢ်အၢတၢ်သီတၢ်ယိာ်အပူၤဝဲန့ၣ်ဒီး ပကွၢ်လၢ်ယွၤအကျဲဒီး ကစၢ်ယွၤအကလုၢ်ကထါကနဲၣ်ပှၤလီၤ. ကစၢ်ယွၤအကလုၢ်ကထါ, ယွၤအကျဲန့ၣ်အိၣ်ဝဲဒၣ်လၢ ယွၤအကလုၢ်ကထါပူၤလီၤ. ယွၤအတၢ်ဆိၣ်ဂ့ၤဆိၣ်ဝါန့ၣ်အိၣ်လၢယွၤအကလုၢ်ကထါ, တၢ်ထူၣ်ဖျဲးန့ၣ် အိၣ်လၢကစၢ်ယွၤ, နတသ့ၣ်ညါကစၢ်ယွၤအကလုၢ်ကထါ, နတကွၢ်ကစၢ်ယွၤအကလုၢ်ကထါန့ၣ် နတသ့ၣ်ညါက့ၤ တၢ်ထူၣ်ဖျဲးအကျဲဘၣ်. အဒိးန့ၣ်န့ၣ် နထီဒါက့ၤကစၢ်ယွၤန့ၣ် အဝဲတၢ်ထူၣ်ဖျဲးအကျဲတအိၣ်ဘၣ်. အဃိသတးန့ၣ်ဒီး နမ့ၢ်ကွၢ်လၢ်ယွၤအကျဲ ယွၤအကလုၢ်ကထါ တၢ်သိၣ်တၢ်သီအကျဲန့ၣ်ဒီး ကျဲဒိးန့ၢ်ဒံးပှၤဆိးသီကွၢ်လၢ်မုၢ်ဆ့ၣ်ဝါအံၤန့ၣ်လီၤ. From darkness to light အဃိသတးန့ၣ်ဒီး ပကွၢ်လၢ်တၢ်လၢတၢ်ခံး ဆူတၢ်ကပီၤအပူၤ ပသးကွၢ်လၢ်တၢ်နီၤ. အဝဲန့ၣ်မ့ၢ်ဖဲအဆၢဖိ 5 ပတုၤလၢ 6 လီၤ. ယကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. အဃိသတးန့ၣ်ဒီး နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်လၢယခီၣ်အဂီၢ်ဒီး တၢ်ကပီၤတဖျၢၣ်လၢယကျဲအဂီၢ်လီၤ. နကထံၣ်ယွၤအကျဲန့ၣ်အိၣ်ဒၣ်လၢဒၣ် ကစၢ်ယွၤအကလုၢ်ကထါလီၤ. နဖးကစၢ်ယွၤအကလုၢ်ကထါမး မ့ၢ်တကဲနမၤလိ ယွၤအကျဲန့ၣ် နတထံၣ်ဧၢ. အဃိသတးန့ၣ်ဒီး မုၢ်မဆါတနံၤ ပဘၣ်အဲၣ်ဖးက့ၤကစၢ်ယွၤအကလုၢ်ကထါ, ပအဲၣ်ဒိးဒိကနၣ်ဒၣ်တၢ်ကစီၣ်သ့ၣ်တဖၣ်, တၢ်မၤအသးသ့ၣ်တဖၣ်, တၢ်အိၣ်အသးသ့ၣ်တဖၣ်, ကွၢ် 1 နၣ်ရံၣ်တဝံၤ 2 နၣ်ရံၣ်တဝံၤ 3 နၣ်ရံၣ်တဝံၤ လံာ်စီဆှံနတအဲၣ်ဒိးကွၢ်, နထံၣ်ဒၣ်တၢ်အၢတၢ်သီအကျဲယဲလီၤ. နကွၢ်ဒၣ်လၢ news သ့ၣ်တဖၣ် ဒီးတၢ်အၢတၢ်သီ, တၢ်ဂ့ၤန့ၣ်အိၣ်အီၤမး တဆံးတက့ၢ်ဖိ တဆံးတက့ၢ်ဖိ, တၢ်တီတၢ်လိၤမၤနၢၤတၢ်ဖိ, ဒီးပှၤတဲအါလၢအအၢတၢ်ဒုးတၢ်ယၤမနုၤမတၤ အဃိသတးန့ၣ်န့ၣ်ဒီး အိၣ်ဒၣ်ထဲတၢ်ဃ့ၢ်မှံဟးဖျိး တၢ်ကိၢ်တၢ်ဂီၤ, တၢ်မၤမုာ်နသးသတူၢ်ကလာ်ဖိသ့ၣ်တဖၣ် မီကိၣ်ဖိလီၤ. တၢ်လၢကစၢ်ယွၤအကျဲန့ၣ် အိၣ်ဒၣ်လၢဒၣ်ကစၢ်ယွၤအကလုၢ်ကထါအပူၤ, ဒီးယွၤကကွၢ်လီၤနၤ ယွၤကစံး ယသးကွၢ်လၢ်ယွၤအကျဲ, ယသးကွၢ်လၢ်ယွၤအကျဲလီၤ. ဒီးယမုၢ်လၢ်တၢ်လၢအကလုၢ်ကထါန့ၣ်လီၤ. ယသးကွၢ်လၢ်ယွၤအကျဲအါန့ၢ်ဒိၣ်န့ၢ် ပှၤဆိးသီတၢ်ကွၢ်လၢ်မုၢ်ဆ့ၣ်ကျဲတက့ၢ်. ယစံးအါန့ၢ်ပှၤဆိးသီတၢ်ကွၢ်လၢ်မုၢ်ဆ့ၣ်ကျဲန့ၣ်တက့ၢ်လီၤ. အဃိသတးန့ၣ် ပှၤလၢအဆိးသီတၢ်တဂၤန့ၣ် အဝဲဒၣ်ကွၢ်လၢ်ဝဲဒၣ် တၢ်လၢညါခီ လၢ 1970, 71 ဖဲန့ၣ်အခါန့ၣ် ပဘၣ်ခီၣ်က့ၤအီၤ, ပဘၣ်ခီၣ်က့ၤလၢဝ့ၢ်ညါဝံၤစဲန့ၣ် ရပ်ကွက်တခါတခါအဒၣ်န့ၣ် ပှၤဘီလီၤက့ၤဒဲဝံၤန့ၣ် ပဘၣ်ခီၣ်, အဝဲန့ၣ်မ့ၢ်တုၤလၢနစံၣ်လီၤ, နစံၣ်ဝဲန့ၣ် ပှၤဝဲန့ၣ် ပှၤဝဲန့ၣ် ပှၤဝဲန့ၣ်ကဘၣ်ခီၣ်လီၤ, နခီၣ်မ့ၢ်တကဲ နဘၣ်ဟ့ၣ်တိၢ်ဧါ, ဒ်လဲၣ်ဂ့ၤဒ်လဲၣ်ဂ့ၤစဲန့ၣ်နီၤ, အဝဲန့ၣ်ပှၤဆိးသီကွၢ်လၢ်မုၢ်ဆ့ၣ်အကျဲအအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤန့ၣ် ဘျုးဖှိၣ်အုၣ်ခီၣ်လၢပှဲၤမး, အၢခဲလၢာ်စီ ပှ့ၤရ့လး, အဝဲန့ၣ်အံၣ်စရ့လး ကဘၣ်တၢ်ပှ့ၤကယီၤ လၢကစၢ်ယွၤဒီးအတၢ်အၢခဲလၢာ်န့ၣ် ကဆီထီၣ်ဝဲလီၤ. မုၢ်ဆါတနံၤ ပတအဲၣ်ဒိးတဲဒ် ပတအဲၣ်ဒိးတဲဧၢ, ပှၤစီဆှံထီၣ်, ပှၤစီဆှံထီၣ်န့ၣ်မ့ၢ်လဲၣ် စိာ်ထီၣ်နီၣ်တယာ်အဝါ, တၢ်လၢညါခီန့ၣ် ဖိသၣ်ခါန့ၣ်အိၣ်မး အလၣ်ဖၠူၣ်ယဲဒီး အလၣ်နံၣ်ယဲဒီး ပနၢ်ဟူဘူးမး, အဝဲန့ၣ်ဒုးလီၤယၤလီၤအသး အခဲအံၤဒ်န့ၣ် ပှၤတနီၤနီၤန့ၣ် စိာ်ထီၣ်နီၣ်တယာ်အဝါ, အဃိသတးန့ၣ် နမ့ၢ်ဟဲက့ၤဆူကစၢ်ယွၤအအိၣ်, ကစၢ်ယွၤပှ့ၤက့ၤနၤ သ့စီကွံာ်နၤခဲလၢာ်ခဲဆ့န့ၣ် အဝဲနကဆီထီၣ်က့ၤ လၢတၢ်အၢခဲလၢာ်အပူၤအံၤန့ၣ်လီၤ. ဘျုးဖှိၣ်အုၣ်ခီၣ်လၢပှဲၤမး အၢခဲလၢာ်စီ, ပှ့ၤက့ၤပှ့ၤရ့လးအံၤန့ၣ်လီၤ. မ်ပှၤအံၣ်စရ့လးဖိမုၢ်လၢ်တၢ်လၢယွၤတက့ၢ်. အဂ့ၢ်ဒ်အံၤ, တၢ်ဘျုးတၢ်ဖှိၣ်ဒီးတၢ်အုၣ်တၢ်ခီၣ်လၢပှဲၤအိၣ်ဒီးအီၤလီၤ. ဒီးကပှ့ၤက့ၤအံၣ်စရ့လး လၢအတၢ်အၢတၢ်သီအပူၤလီၤ. ဝါန့ၢ်မူခိၣ်ဖီလီၤ. မ့ၢ်မနုၤသ့စီယၤသ့ ထဲကစၢ်ယ့ၣ်ၡူးအသွံၣ်န့ၣ်, ထဲကစၢ်ယ့ၣ်ၡူးအဘျုးအဖှိၣ်, ကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအလၢအပှဲၤ, အဝဲအံၤန့ၣ်န့ၣ် မ့ၢ်တၢ်လၢအကပှ့ၤပှၤလၢတၢ်အၢခဲလၢာ်န့ၣ်လီၤ. မ်အံၣ်စရ့လးဖိမုၢ်လၢ်တၢ်လၢယွၤတက့ၢ်. အဃိသတးဒီး ပဘၣ်အိၣ် ပအိၣ်ဘၣ်လၢတၢ်အၢအတၢ်ယိာ်အပူၤ ဘၣ်ဆၣ်က့န့ၣ်ဒီး ပကမုၢ်လၢ်တၢ်လၢယွၤတက့ၢ်. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. လံာ်စီဆှံတတီၤအံၤသိၣ်လိပှၤ မၤသးဒ်ပဘၣ်ကွၢ်ဆၢၣ်မဲာ်တၢ်လၢမုၢ်မဆါတနံၤအသိးလီၤ. ပကမုၢ်လၢ်တၢ်လၢယွၤ, ဒီးကစၢ်ယွၤကပှ့ၤက့ၤပှၤလၢတၢ်အၢခဲလၢာ်အပူၤလီၤ. ပှၤကညီပှ့ၤက့ၤပှၤတသ့ဘၣ်. ပှၤကညီမၤထီၣ်တၢ်ဒ်သိးဒီး ကဂ့ၤထီၣ်အဂီၢ် ဘၣ်ဆၣ်က့ဒီးအိၣ်ဒၣ်အၢဒိၣ်ထီၣ်ဝဲလီၤ. လၢတၢ်န့ၣ်အဃိသတး ကစၢ်ယွၤဧၢ, ပှၤဟီၣ်ခိၣ်ဖိခဲလၢာ် ဟဲက့ၤဆူနဂီၤထံးနမဲာ်ညါ, ဒီးကဒိးပှ့ၤက့ၤအသးလၢနၤ, ဒီးကမၤစီကွံာ်တၢ်အၢတၢ်သီခဲလၢာ်ခဲဆ့လၢကစၢ်သးဘိယ့ၣ်ၡူးခရံာ်အတၢ်တီတၢ်လိၤအပူၤကသ့ဒၣ်ဝဲ. ဆိၣ်ဂ့ၤက့ၤ ပှၤကလုာ်ပှၤကညီကအိၣ်ဃူအိၣ်ဖိး, ဒ်န့ၣ်အသိးန့ၣ် ဆိၣ်ဂ့ၤက့ၤကလုာ်အဂုၤအဂၤ, ဒီးထံဖိကီၢ်ဖိခဲလၢာ်ကအိၣ်ဃူအိၣ်ဖိးလၢတၢ်တီတၢ်လိၤအပူၤကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.